ဟါလၢအဂ့ၤကိးဂၤဒဲး ဟါလၢအဂ့ၤ, တနံၤညါအံၤန့ၣ် လါ November 5 သီလံနီၤ, 2020 နီၤ, ဒီးခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ, ဒီးတနံၤညါအံၤန့ၣ် တၢ်ဃုထၢဝံၤဝဲဒၣ်အိၣ်ဝဲဒၣ်ခံသီလံနီၤ, တၢ်ဃုထၢန့ၣ်ဝံၤဝဲဒၣ်လၢ လါ November 3 သီမ့ၢ်ဧါနီၤ, ဘၣ်ဆၣ်ဒီးပှၤဂံၢ်တၢ်ဖးန့ၣ်တဝံၤဒံးဘၣ်နီၤ, တမ့ၢ်တၢ်ဃုထၢဝံၤဘၣ်, ကဲဝဲဒၣ်ပှၤဟ့ၣ်တၢ်ဖးန့ၣ်ဝံၤနီၤ, ဘၣ်ဆၣ်ဒီးတၢ်ဃုထၢန့ၣ်တဝံၤဒံးဘၣ်နီၤ, ယတဲအမုၢ်ကကမၣ်, ပှၤဟ့ၣ်တၢ်ဖးန့ၣ်ဝံၤဝဲဒၣ်လၢလါ November 3 သီနီၤ, ဘၣ်ဆၣ်ဒီးပှၤဂံၢ်ဝဲဒၣ်တၢ်ဖးန့ၣ်တဝံၤဒံးဘၣ်နီၤ, အဃိသတးန့ၣ် ပအိၣ်ခိးကွၢ်လၢ်ဝဲဒၣ် မတၤကကဲထီၣ်ကီၢ်ခိၣ်လဲၣ် မတၤကကဲထီၣ်ကီၢ်ခိၣ်လဲၣ်န့ၣ်နီၤ, လၢလါ November အဝဲန့ၣ် 3 သီလံလံနီၤ, ဘၣ်ဆၣ်ဒီးအဝဲန့ၣ် hello Sunny နီၤ, ဘၣ်ဆၣ်ဒီး လါ November ထီၣ်ဝဲဒၣ် 4 သီနီၤ, မတၤကကဲထီၣ်ကီၢ်ခိၣ်လဲၣ် ပတသ့ၣ်ညါဒံးဘၣ်နီၤ, အိၣ်ခိးလဲၤလူၤလီၤနီၤ, ဒီးအဝဲန့ၣ် Democrat တပၤ ဒီး Republican တပၤန့ၣ် တဲအါလိာ်သးလဲၤလူၤနီၤ, လၢပှၤကညီကျါနာ်က့ တဲအါလိာ်သးလဲၤလူၤက့ၤလီၤယထံၣ်နီၤ, နာ်က့ ပအိၣ်ခိးဝဲဒၣ်တုၤဝဲဒၣ်လၢတနံၤညါအံၤလံနီၤ, ဘျီဒ်န့ၣ် ပတထံၣ်ဝဲဒၣ်လၢ ပတဲတၢ်လဲၣ် မတၤကကဲကီၢ်ခိၣ်လဲၣ်ဒံးဘၣ်နီၤ, ဘၣ်မနုၤဃိလဲၣ်နီၤ, တၢ်အဆၢန့ၣ်နီၤ, ပတုာ်ဝဲဒၣ်လၢ Joe Biden န့ၢ်ဝဲဒၣ် electoral vote န့ၣ် 264 မ့ၢ်ဧါနီၤ, 264 ဒီး Donald Trump န့ၢ်ဝဲဒၣ် 214 နီၤ, ဒီးမ့မ့ၢ်ဝဲဒၣ်လၢ popular vote န့ၣ်နီၤ, Joe Biden န့ၢ်ဝဲဒၣ် 73 ကကွဲၢ်ဘျဲၣ်လံနီၤ, 73 ကကွဲၢ်ဘျဲၣ်လံနီၤ, 50 ဖီၣ် 46 မျးကယၤနီၤ, ဒီးမ့မ့ၢ်ဝဲဒၣ် Donald Trump န့ၣ် န့ၢ်ဝဲဒၣ် 69 ကကွဲၢ်ဘျဲၣ်နီၤ, မ့ၢ်ကွၢ်လၢအမျးကယၤန့ၣ် 47 ဖီၣ် 9 မျးကယၤမ့ၢ်နီၤ. အဂီၤန့ၣ်ဂ့ၤ အလုၢ်န့ၣ်ဂ့ၤ, ယဘၣ်မၤတၢ်လီၤ. အဂီၤဂ့ၤအလုၢ်ဂ့ၤန့ၣ် နဘၣ်မၤတၢ်ခဲလၢာ်လီၤနီၤ. အဂီၤဂ့ၤအလုၢ်ဂ့ၤန့ၣ် အကိးလါဒဲနဘၣ်ဟ့ၣ် နဟံၣ်လဲဒီး နဘၣ်လဲၤတၢ်မၤကိးဂီၤဒဲဒီး နဘၣ်ဟ့ၣ်တၢ်ခိတၢ်သွဲလီၤမ့ၢ်နီၤ. တၢ်လီၤဆီဒိၣ်ဘၣ်အဃိသတးန့ၣ် သုသူၣ်ပိၢ်သးဝးလၢမတၤဒ်လဲၣ်သ့ၣ်ညါဘၣ်. Okay, ဒ်လဲၣ်ဂ့ၤသ့ၣ် တၢ်ဃုထၢအဆၢန့ၣ်တဟဲထီၣ်ဒံးဘၣ်, ဘၣ်ဆၣ်ဒီးတၢ်သဘံၣ်သဘုၣ်အိၣ်ဝဲဒၣ်အါမးနီၤ. တနံၤညါအံၤန့ၣ် လီၤဆီဒၣ်တၢ်လၢ အဝဲန့ၣ် ပှၤဂံၢ်ဝဲဒၣ်တၢ်ဖးန့ၣ်မ့ၢ်နီၤ, လီၤဆီဒၣ်တၢ်လၢ Republican တပၤနီၤ, Donald Trump အဝဲတဲဝဲဒၣ်လၢနီၤ, Democrat တဖၣ်န့ၣ် ဃုာ်ဝဲဒၣ်တၢ်ဖး, ဒီးအဝဲသ့ၣ်ဂံၢ်ဝဲဒၣ်တၢ်ဖးန့ၣ်နီၤ, Donald Trump န့ၣ် အဲၣ်ဒိးတဲဝဲဒၣ်လၢတၢ်ဖးဆၢန့ၣ် တမ့ၢ်အမ့ၢ်အတီဘၣ်နီၤ, အဃိသတးန့ၣ် အတနာ်ဝဲဘၣ်ဒီး အဝဲရၤလီၤဝဲဒၣ် တၢ်ကစီၣ်သ့ၣ် ဘၣ်ဃးဝဲဒၣ်လၢ Democrat ဃုာ်တၢ်ဖးသ့ၣ်မတၤသ့ၣ်, ဒီးနကထံၣ်ဝဲဒၣ်ပှၤနာ်ဝဲဒၣ်ဒီဒူၣ်လီၤနီၤ, နကထံၣ်ဝဲဒၣ်ပှၤရှဲဂ့ၤနီၤ, လီၤဆီဒၣ်တၢ်လၢ Republican တပၤန့ၣ် အဝဲသ့ၣ်ပှံထီၣ်တၢ်နီၤ, ဒီး Republican တပၤနီၤ, လၢအလဲၤနုာ်လီၤမၤတံာ်တာ်ဝဲဒၣ် ဒ်သိးပှၤဂံၢ်တၢ်ဖးဒၣ်လဲာ်အိၣ်နီၤ, အဝဲသ့ၣ် ဆန္ဒပြ ဒီး protest ဝဲဒၣ်အိၣ်နီၤ. အဃိသတးန့ၣ်နီၤ, ဘၣ်ဃးဝဲဒၣ်လၢနီၤ Donald Trump တဲဝဲဒၣ်လၢ Democrat တပၤ ဃုာ်ဝဲဒၣ်တၢ်ဖးနီၤ, ဒီးမၤကပျံၤကဘျးဒၣ်တၢ်ဖးန့ၣ် အမ့ၢ်ဧါတမ့ၢ်ဧါန့ၣ်နီၤ, ပကကွၢ်ဝဲဒၣ်လၢ BBC တၢ်ကစီၣ် အဝဲသ့ၣ်ထၢဖှိၣ်ဝဲဒၣ် တၢ်ဂ့ၢ်တၢ်ကျိၤဆၢန့ၣ်ဒီး အဘၣ်ကမၣ်နီၤ fact check မ့ၢ်နီၤ. အဃိသတးန့ၣ် တၢ်ကစီၣ်မ့ၢ်ရၤလီၤသးတခါခါန့ၣ်နီၤ, နကဘၣ် fact check မ့ၢ်နီၤ. တၢ်လၢ Facebook သ့ၣ် Twitter သ့ၣ်န့ၣ် အကဲဒၣ် social media နီၤ, ပှၤတဲတၢ်ကတိၤသ့ၣ်မတၤသ့ၣ်န့ၣ်နီၤ, အမိၢ်လံမိၢ်ပှၢ်တအိၣ်ဘၣ်မ့ၢ်နီၤ. Joe Biden is going so high နီၤ, Joe Biden န့ၣ် အတၢ်အါနာ်က့သ့ၣ် ခဲအံၤန့ၣ် နကတဲလၢအဝဲနၢၤဒၣ်လဲာ်န့ၣ် နတဲလီၤတံၢ်တဘၣ်ဒံးဘၣ်နီၤ. တၢခံသၢန့ၣ် Donald Trump ကနၢၤန့ၣ်သ့စ့ၢ်ကီးလီၤ. ဘၣ်ဆၣ်ဒီးနမ့ၢ်ကွၢ်န့ၣ်နီၤ, လၢ electoral vote န့ၣ် အဝဲန့ၢ်ဘၣ်ဒီဒူၣ်, လၢ popular vote န့ၣ် အဝဲန့ၢ်ဘၣ်ဒီဒူၣ်. ဘၣ်ဆၣ်ဒီးနီၤ, ပကကွၢ်ဝဲဒၣ်နီၤ, ဘၣ်ဃးဝဲဒၣ်လၢ Donald Trump တဲဝဲဒၣ်လၢအဝဲန့ၣ် ပှၤဃုာ်ဝဲဒၣ်တၢ်ဖးန့ၣ် အဘၣ်ကမၣ်န့ၣ် ပကကွၢ်စၢ်ဝဲမ့ၢ်နီၤ. အဃိသတးန့ၣ်နီၤ, ကီၢ်အမဲရကၤတၢ်ဃုထၢတဘျီညါအံၤန့ၣ်နီၤ, အလဲၤသးန့ၣ်နီၤ, လၢတၢ်ဃုထၢဝံၤတဟါဃီန့ၣ် ပှၤဂံၢ်တၢ်ဖးန့ၣ်နီၤ, Donald Trump န့ၢ်ဘၣ်ဒီဒူၣ်နီၤ. Donald Trump အဝဲန့ၣ် အတၢ်နီၣ်ဂံၢ်ထီထီထီန့ၣ် အဝဲသးခုရၣ်နီၤ, အဝဲတဲဒၣ်လၢ Republican နၢၤလံ, အဝဲတဲလၢသးနၢၤလံမ့ၢ်နီၤ. ဘၣ်ဆၣ်ဒီး တကၠိဖိဒီးက့ၤ flip ကဒါက့ၤမ့ၢ်နီၤ, တကၠိဖိဒီး Democrat တပၤက့ၤထီၣ်က့ၤနီၤ. ဒီး သုမ့ၢ်ကွၢ်န့ၣ်နီၤ, သုမ့ၢ်ကွၢ်န့ၣ် သုဘၣ်နၢ်ပၢၢ်ဒၣ်တၢတခါန့ၣ် တနံၤညါအံၤန့ၣ် အကဲဒၣ် pandemic, pandemic န့ၣ် တၢ်ဆါတတြူာ်လီၤ, ဒီးပှၤမၤဒၣ်တၢ်ဃုထၢန့ၣ်နီၤ, ပှၤလၢအဟ့ၣ်တၢ်ဖးလၢ leader န့ၣ် အါဒိၣ်န့ၢ်ဒ်လၢနံၣ်အဂၤတဖၣ်လၢအစးတဖၣ်နီၤ, ပှၤဟ့ၣ်ဝဲဒၣ် တၢ်ဖးလၢအဝဲန့ၣ် early voting မ့ၢ်နီၤ, ဟ့ၣ်ဆိတၢ်ဖးန့ၣ်နီၤ, အိၣ်ဝဲဒၣ်လၢ အကကွဲၢ်လၢအကယၤညါမ့ၢ်နီၤ, အကကွဲၢ်န့ၣ် လၢတုၤလၢလါ November 2 သီန့ၣ် 96 ကကွဲၢ်နီၤ, 96 ကကွဲၢ်ညါန့ၣ် တမ့ၢ်တၢ်စှၤဘၣ်မ့ၢ်နီၤ, အဝဲန့ၣ်လါ November 2 သီနီၤ, အဃိသတးန့ၣ် ပှၤဂံၢ်ဝဲဒၣ်တၢ်ဖးန့ၣ် အဆိကတၢၢ်န့ၣ် ပှၤဂံၢ်ဝဲဒၣ်ဒ်လဲၣ်နီၤ, ပှၤဂံၢ်ဆိဝဲဒၣ်ပှၤလၢအလဲၤဟ့ၣ်ဝဲဒၣ်တၢ်ဖးသ့ၣ်တဖၣ်, ဘၣ်မနုၤဃိလဲၣ် state တနီၤနီၤ, ကီၢ်စဲၣ်တနီၤ ကီၢ်စဲၣ်တဖၣ်န့ၣ်နီၤ အဝဲသ့ၣ်အိၣ်ဝဲဒၣ်တၢ်ဘျၢလၢ တဘၣ်ဂံၢ်ဝဲဒၣ်တၢ်ဖးလၢပှၤဟ့ၣ်လၢ leader တဖၣ်ဒံးဘၣ်, ဘၣ်ဂံၢ်ဆိဝဲဒၣ်လၢပှၤလဲၤဟ့ၣ်လၢပှၤကစၢ်တဖၣ်. အဃိသတးန့ၣ်နီၤ Republican သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်နီၤ နာ်ဝဲဒၣ်ဒ် Donald Trump တဲဝဲဒၣ်လၢ တၢ်ဆါတခါအံၤတလီၤပျံၤဘၣ်ဒ်ဒ်န့ၣ်နီၤ, ပဟ့ၣ်တၢ်ဖးန့ၣ် ပကဘၣ်လဲၤဟ့ၣ်လၢကစၢ်နီၤ, ပှၤဟ့ၣ်တၢ်ဖးလၢ leader န့ၣ် ပှၤလံၣ်အီၤလီတၢ်လီၤ. အဝဲသ့ၣ်နာ်ဝဲဒၣ်လၢဘၣ်လဲၤဟ့ၣ်တၢ်ဖးလၢကစၢ်. အဃိသတးန့ၣ် လၢလါ November 3 သီန့ၣ် ပှၤလဲၤဟ့ၣ်တၢ်ဖးဒီဒူၣ်အကျါန့ၣ် အအါကတၢၢ်န့ၣ်မ့ၢ်ဒၣ် Republican နီၤ. အဃိသတးန့ၣ် တၢ်တဟါန့ၣ် ပှၤဂံၢ်ဆိ Republican အတၢ်ဖးလီၤမ့ၢ်ဧါနီၤ, ပှၤဂံၢ်အီၤဒ်န့ၣ်နီၤ Donald Trump အတၢ်ထီၣ်ဝဲန့ၣ်နီၤ, Donald Trump အတၢ်ထီၣ်ဝဲ, ဒီးပှၤဂံၢ်ဝဲဒၣ်တၢ်ဖးလၢပှၤလဲၤဟ့ၣ်လၢပှၤကစၢ်ဆၢန့ၣ်ဝံၤဧါနီၤ, ဝံၤအီၤန့ၣ် ပှၤစးထီၣ်ဂံၢ်က့ၤဒၣ်တၢ်ဖးလၢပှၤဟ့ၣ်ဆိလၢအပူၤကွံာ်လၢပှၤဟ့ၣ်လၢ leader ဆၢန့ၣ်, ဒီးပှၤဟ့ၣ် leader ဆၢန့ၣ်နီၤ ပှၤထၢဝဲဒၣ်တၢ်ဂ့ၢ်တၢ်ကျိၤပာ်ဖျါထီၣ်ဝဲဒၣ် ပှၤဟ့ၣ်တၢ်ဖးလၢ leader န့ၣ်နီၤ အါကတၢၢ်န့ၣ်မ့ၢ်ဒၣ် Democrat နီၤ, Democrat တဖၣ်ဟ့ၣ်ဝဲဒၣ်တၢ်ဖးလၢ leader န့ၣ် အါဒိၣ်န့ၢ်ဒ် Republican တဖၣ်သၢစးညါနီၤ. အဃိသတးန့ၣ် တမ့ၢ်တၢ်စှၤဘၣ်မ့ၢ်နီၤ. အဃိသတးန့ၣ် ပှၤဂံၢ်ဝဲဒၣ် ပတဲဒ်လဲၣ် အါတက့ၢ်ပှၤလဲၤဟ့ၣ်ဝဲဒၣ်လၢ နီၢ်ကစၢ်ဆၢန့ၣ်ဝံၤနီၤ. ဒီး Republican လၢအဟ့ၣ်လၢ leader ကအိၣ်စ့ၢ်ကီးအိၣ်လီၤမ့ၢ်နီၤ, အိၣ်ဒီးဒူၣ်စ့ၢ်ကီးဘၣ်ဆၣ်ဒီး စှၤန့ၢ်ဒံးဝဲဒၣ် Democrat န့ၣ်သၢစးညါ. အဃိသတးန့ၣ်မ့ၢ်နီၤ တုၤမ့ၢ်ပှၤက့ၤဂံၢ်ကဒါက့ၤဝဲဒၣ် ပှၤဟ့ၣ်လၢ ယၤယဟ့ၣ်တၢ်ဖးဝဲနီၤ, ပှၤဟ့ၣ်လၢ leader အီၤဒ်န့ၣ်နီၤ Joe Biden အနီၣ်ဂံၢ်က့ၤထီၣ်က့ၤ ဘၣ်မနုၤဃိလဲၣ် Democrat အနီၣ်ဂံၢ်ဖဲန့ၣ်အါလံမ့ၢ်နီၤ, လၢအဟ့ၣ်ဆိဝဲလၢ leader ဆၢန့ၣ်က့ၤထီၣ်က့ၤမ့ၢ်နီၤ. အဃိသတးန့ၣ်နီၤ ဘၣ်ဆၣ်ဒီးနီၤ တၢ်လၢပှၤဂံၢ်ဝဲဒၣ် တၢ်ဖးန့ၣ် တၢ်ကမီၤကမၣ်န့ၣ်အိၣ်လီၤနီၤ. အဒိအဆိကတၢၢ်န့ၣ်နီၤ တခါန့ၣ်လၢ Michigan မဟါကၢၣ်န့ၣ်နီၤ ပှၤဟ့ၣ်ဝဲဒၣ်တၢ်ဖးန့ၣ်နီၤ တၢ်ကစီၣ်သန့သ့ၣ်တဖၣ်ပာ်ဖျါထီၣ်ဝဲန့ၣ် လီၤဆီမ့ၢ်နီၤ, လီၤဆီလိာ်သးတခါတခါ ဘၣ်မနုၤဃိလဲၣ် အဝဲသ့ၣ် တၢ်ကစီၣ်သန့သ့ၣ်တဖၣ်ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ် လီၤဆီလိာ်သးတစဲးတမှဲၤ ဘၣ်မနုၤဃိလဲၣ်နီၤ အဝဲသ့ၣ်ဒိးသန့ၤထီၣ်ဝဲသးလၢတၢ်ဂ့ၢ်တၢ်ကျိၤလၢ အပှၤထၢတၢ်ကစီၣ်လဲၤထၢဝဲမ့ၢ်နီၤ. အဃိသတးန့ၣ် လီၤဆီလိာ်သးတစဲးတမှဲၤမ့ၢ်နီၤ. Who gonna win န့ၣ် too early to say မ့ၢ်နီၤ. ဆိတလၢလၢပကတဲ အဃိသတးန့ၣ် ပကတဲဝဲဒၣ်ခဲခဲအံၤန့ၣ်လၢ Donald Trump တဲဝဲဒၣ်လၢ Democrat တဖၣ်ဟုၣ်ဝဲဒၣ်တၢ်ဖးန့ၣ် အမ့ၢ်ဧါတမ့ၢ်ဧါ ပကတဲတၢ်ခါန့ၣ်နီၤ. အဃိသတးန့ၣ် Michigan န့ၣ်နီၤ တဲဝဲဒၣ်လၢ အကဲဝဲဒၣ်ပှၤဟ့ၣ်ဝဲဒၣ်တၢ်ဖး ပှၤဂံၢ်အီၤန့ၣ် ပှၤ update ဝဲဒၣ်တဘျီဃီမ့ၢ်နီၤ, ပှၤပာ်ထီၣ်ဝဲဒၣ်တဘျီဃီတဘျီဃီ အဃိသတးန့ၣ်မ့ၢ်နီၤ တဲဒၣ်လၢ Michigan မဟါကၢၣ်န့ၣ်နီၤ တဲဝဲဒၣ်လၢ election နီၤ တၢ်ဃုထၢအနၤန့ၣ်နီၤ တတူၢ်ကလာ်န့ၣ်နီၤ လၢ Joe Biden ပၤန့ၣ် အါထီၣ်ဝဲဒၣ် တကလီၢ်သၢကလးညါနီၤ, တကလီၢ်သၢကလးညါ အဃိသတးန့ၣ်မ့ၢ်နီၤ finish ပှၤဂံၢ်တၢ်ဖးတဝံၤဒံးဘၣ်, ပှၤဂံၢ်တၢ်ဖးဘၣ်ဖၢလီၤနီၤ. ဒီးအဝဲန့ၣ် Donald Trump အီၤဒ်န့ၣ်နီၤ အဝဲဒၣ် အဝဲအတၢ်ပာ်န့ၣ်တအါထီၣ်ဘၣ်မ့ၢ်နီၤ, လၢပှၤဂံၢ်ဒၣ် Michigan အဖၢမုၢ်န့ၣ်နီၤ လၢ Joe Biden တပၤန့ၣ် အါထီၣ်ဝဲဒၣ်တကလီၢ်ဘျဲၣ်အခါန့ၣ် Donald Trump ပၤတအါထီၣ်နီတစဲးဘၣ်. အဃိသတးန့ၣ်နီၤ အဝဲကွၢ်လီၤတထံၣ်နီၤ အဝဲ tweet ဝဲဒၣ်နီၤ အဝဲကွဲးဝဲဒၣ်လၢနီၤ လၢ Republican တပၤမ့ၢ်နီၤ ကွဲးဝဲဒၣ် Republican လၢအမ့ၢ်ဝဲဒၣ် Donald Trump ကွဲးဝဲဒၣ်နီၤ ဒီး Republican လၢအမ့ၢ်ဝဲဒၣ် Matt McCoskey နီၤ McCoskey နီၤ က့ၤကွဲးကဒါက့ၤနီၤ တဲဝဲဒၣ်လၢ တၢ်ဖးလၢအဟဲထီၣ်လၢ Michigan န့ၣ်နီၤ အါထီၣ်ဝဲဒၣ်လၢ Joe Biden တပၤန့ၣ် တကယၤမျးကယၤပှဲၤပှဲၤ ဒီးတအါထီၣ်ဝဲဒၣ်လၢ Donald Trump တပၤဘၣ်နီၤ. အဃိသတးန့ၣ်မ့ၢ်နီၤ အတဲဝဲဒၣ်လၢအဝဲအံၤန့ၣ်နီၤ မ့ၢ်ဝဲဒၣ်အဝဲန့ၣ် တလီၤနာ်ဘၣ်မ့ၢ်နီၤ. ဘၣ်မနုၤဃိတၢ်ဖးအါထီၣ်ပသ့လၢ Joe Biden တကလီၢ်ဘျဲၣ်ညါဒီးတအါထီၣ်လၢ Donald Trump ဘၣ်လဲၣ်နီၤ. ဒီးမ့မ့ၢ်ပှၤနာ်က့ပကွၢ်ဒီးတလီၤနာ်စ့ၢ်ဘၣ်မ့ၢ်ဧါ. ဘၣ်ဆၣ်ဒီးတဘျီဃီလီၤနီၤ အကဲထီၣ်ဒၣ်တဘျီဃီလီၤန့ၣ်နီၤ တဆၢကတီၢ်ဃီကတီၢ်ပူၤလီၤန့ၣ်နီၤ Michigan ပှၤဂံၢ်တၢ်ဖးဘၣ်မူဘၣ်ဒါန့ၣ် ဘှီဘၣ်က့ၤဝဲ ဘၣ်မနုၤဃိလဲၣ် အဝဲတဲဒၣ်နီၤ ပှၤတ့ဝဲဒၣ်ဒ်သိး ပှၤတ့ဒၣ် website လၢပှၤကဖၢနုာ်လီၤဝဲဒၣ်တၢ်ဂ့ၢ်တၢ်ကျိၤန့ၣ်နီၤ တၢ်အဝဲန့ၣ် ကဲဒၣ်ပှၤကညီအတၢ်မၤလီၤ တၢ်ကမီၤကမၣ်အိၣ်မ့ၢ်နီၤ အဃိသတးန့ၣ် အလဲၤကမၣ်ဝဲအဃိသတးန့ၣ် အဝဲသ့ၣ်ဘှီဘၣ်က့ၤဝဲဒၣ်တဘျီဃီနီၤ ဘှီဘၣ်က့ၤဝဲဒၣ်တဘျီဃီလီၤနီၤ. အဃိသတးန့ၣ်မ့ၢ်နီၤ တဲဝဲဒၣ်လၢ ပှၤဟ့ၣ်တၢ်ဖးန့ၣ် အါထီၣ်ဝဲဒၣ်ခံကပၤလၢာ်မ့ၢ်နီၤ ခံကပၤလၢာ်လၢ Joe Biden ဘၣ်န့ၣ် အါထီၣ်အါတစဲးမ့ၢ်နီၤ. အဃိသတးန့ၣ်နီၤ Matt McCoskey နီၤ အဝဲကွဲးဝဲဒၣ်မ့ၢ်နီၤ လၢခံန့ၣ်က့ၤကွဲးက့ၤဝဲဒၣ်လၢ Twitter နီၤ This tweet was taken and shared honestly နီၤ I have now learned the MI update reference was typo in one county နီၤ. ဒီးအဝဲလၢခံန့ၣ် အဝဲက့ၤထံၣ်ဝဲဒၣ်လၢပှၤဘှီကဘၣ်ကဒါက့ၤဒီး အကွဲးဝဲဒၣ်လၢနီၤ ဖဲလၢသး share ဝဲဒၣ်တၢ်ကစီၣ်အခါန့ၣ် သး share ဝဲဒၣ်လၢတၢ်သးဘျၢအပူၤလီၤမ့ၢ်နီၤ. ဘၣ်ဆၣ်ဒီးသးထံၣ်ဝဲဒၣ်လၢနီၤ Michigan က့ၤမၤဘၣ်က့ၤဝဲဒၣ်တၢ်ကမၣ်မ့ၢ်နီၤ. အဃိသတးန့ၣ်မ့ၢ်နီၤ သး delete က့ၤဒၣ် tweet တခါအံၤနီၤ, သး delete က့ၤဒၣ်တၢ်လၢသးကွဲးလၢအဝဲန့ၣ် ပှၤလံၣ်အီၤဝဲဒၣ်မဲတခါအံၤမ့ၢ်နီၤ. အဃိသတးန့ၣ် မဟါကၢၣ်န့ၣ် တၢ်ကစီၣ်ဟဲထီၣ်ဝဲဒၣ်လၢ Facebook သ့ၣ်မတၤသ့ၣ်န့ၣ်နီၤ, ဆိကမိၣ်တၢ်န့ၣ် အကဲပယီၤ အကဲအကွဲးလၢပယီၤကျိာ် အတဲဝဲဒၣ်လၢ ပှၤလံၣ်အီၤဝဲဒၣ်တၢ်ဖးသ့ၣ်အိၣ် ဘၣ်မနုၤဃိလဲၣ် ပှၤပာ်ထီၣ်ဝဲဒၣ် tweet သ့ၣ်မတၤသ့ၣ်န့ၣ် ပှၤက့ၤ delete ကွံာ်နီၤ. ပှၤက့ၤ delete ကွံာ်စံးတၢ်န့ၣ်နီၤ ပှၤကွဲးဒၣ်တဂၤကစၢ် delete ဝဲလီၤ. ဘၣ်မနုၤဃိလဲၣ်နီၤ တၢ်လၢတၢ်ကစီၣ်န့ၣ် မ့ၢ်လဲၤကမူၤကမၣ် ပှၤမ့ၢ်နာ်အီၤန့ၣ်န့ၣ်နီၤ ဒ်တၢထီၣ်တၢလီၤတၢ်မ့ၢ်ဧါနီၤ. အဒိဒ်သိးအဝဲကွဲးဝဲဒၣ်လၢ ပှၤလံၣ်အီၤတၢ်ဖး ဒီးပှၤလၢအဆီၣ်ထွဲ Donald Trump တပၤထံၣ်တဘျီဃီန့ၣ် ပှံၢ်ထီၣ်တၢ်လီၤမ့ၢ်ဧါ. ဒီးပှၤလဲၤစ့လီၤလၢပှၤဂ့ၢ်တၢ်ဖးလီၤဒီး ပှၤမၤတံာ်တာ်တၢ်လီၤမ့ၢ်ဧါ. အဃိသတးန့ၣ် တၢ်ကစီၣ်တစဲးဖိနာ်က့နီၤ ဒုးတၢထီၣ်တၢလီၤတၢ်သ့ဒီဒူၣ်. အဃိသတးန့ၣ် အဆိကတၢၢ်တခါလၢ Michigan မဟါကၢၣ်န့ၣ်နီၤ အဝဲ delete ကွံာ်ဝဲနာ်က့ ပှၤက့ၤ share က့ၤဒ်တၢ်ကစီၣ်ဂၤဒီဒူၣ်လၢဘၣ်ဃးလၢပှၤလံၣ်အီၤမဲ အနီၢ်ကီၢ်န့ၣ် ပှၤလံၣ်အီၤမဲတမ့ၢ်ဘၣ်နီၤ. အကဲလီၤလၢအဖၢနုာ်လီၤတၢ်ကစီၣ်န့ၣ်နီၤ တၢ်လၢစဲးဖီကဟၣ်သ့ၣ် technology သ့ၣ်န့ၣ် မၤတၢ်ကမၣ်လီၤ. အဃိသတးန့ၣ် တၢ်ကမၣ်န့ၣ် အဝဲသ့ၣ်ဘှီဘၣ်က့ၤဝဲဒၣ်တဘျီဃီဖဲန့ၣ်လီၤနီၤ. တခီမးတုၤလၢပှၤတဲဘၣ်မ့ၢ်နီၤ. အဃိသတးန့ၣ်မ့ၢ်နီၤ အဃိသတးန့ၣ် ဘှီဘၣ်က့ၤတဘျီဃီလီၤ. ဘၣ်ဆၣ်ဒီး Republican တပၤန့ၣ် အစဲတဲဝဲလီၤပှၤလံၣ်အီၤတၢ်ဖးန့ၣ်မ့ၢ်နီၤ. အဃိသတးန့ၣ် အဝဲန့ၣ်ကဲထီၣ်သးလၢ စးထီၣ်လၢ Wednesday နီၤ ဂီၤခီဖဲန့ၣ်န့ၣ်နီၤ pro Trump နီၤ ပှၤလၢအ support ဝဲဒၣ် Trump သ့ၣ်တဖၣ်န့ၣ် အဝဲရၤလီၤဒၣ်တၢ်ကစီၣ်တမံၤတတီလၢအဝဲန့ၣ် ဘၣ်ဃးဝဲဒၣ်လၢ Michigan လံၣ်အီၤဝဲဒၣ်မဲမ့ၢ်နီၤ. နာ်က့ Michigan က့ၤဘှီဘၣ်က့ၤတဘျီဃီဝံၤလံ အဝဲသ့ၣ် ဘၣ်သ့ၣ်သ့ၣ်ထံၣ်ဝဲ ဘၣ်သ့ၣ်သ့ၣ်တခဲဝဲဘၣ် ကန့ၣ်သ့ၣ်အိၣ်မ့ၢ်နီၤ. ဒီးခံခါတခါန့ၣ်နီၤ Wisconsin နီၤ လၢ Wisconsin အဝဲစ့ၢ်ကီးဖဲန့ၣ်နီၤ တဲဝဲဒၣ်လၢ Donald Trump တဲဝဲဒၣ်လၢနီၤ Wisconsin အ campaign မ့ၢ်နီၤ တဲဝဲဒၣ်လၢ Wisconsin ဖဲန့ၣ်စ့ၢ်ကီးနီၤ အလံၣ်အီၤဝဲဒၣ်တၢ်ဖးစ့ၢ်ကီးနီၤ အထုးဝဲဒၣ်နီၤ breaking နီၤ Wisconsin has more vote than people who are registered to vote နီၤ. အတဲဒၣ်လၢ Wisconsin န့ၣ် ပှၤဟ့ၣ်တၢ်ဖးအါဒိၣ်န့ၢ်ဒံးပှၤလၢအဆဲးလီၤမံၤလၢကဟ့ၣ်တၢ်ဖးမ့ၢ်နီၤ. အဃိသတးန့ၣ် တဲဒၣ်လၢ ပှၤ register ဝဲန့ၣ်နီၤ သၢကကွဲၢ် တကလီၢ်ခံကလးခွံကထိ, ဘၣ်ဆၣ်ဒီးပှၤဟ့ၣ်တၢ်ဖးန့ၣ် သၢကကွဲၢ် ခံကလီၢ်သၢကလးခွံကထိခွံကယၤခံဆံ, ဒီးတဲဝဲဒၣ်အဝဲအံၤန့ၣ်မ့ၢ်ဝဲဒၣ်တၢ်အုၣ်ကီၤလၢနီၤ Wisconsin န့ၣ် ပှၤလံၣ်အီၤဝဲဒၣ်တၢ်ဖးနီၤ, အဝဲကွဲးဝဲဒၣ် breaking news မ့ၢ်နီၤ, Mike Corddry ကွဲးဝဲဒၣ်နီၤ, ဒီးအဝဲန့ၣ်နီၤ အနီၣ်ဂံၢ်ဝဲန့ၣ် အကမၣ်, အကမၣ်စံးတၢ်န့ၣ် တမ့ၢ်လၢပှၤနီၣ်ဂံၢ်ခါန့ၣ်ကမၣ်ဘၣ်. အဆိကတၢၢ်န့ၣ် ကကအံၤ ပှၤ register ဝဲဒၣ်နီၣ်ဂံၢ်တခါန့ၣ်နီၤ ပှၤ register ပာ်လၢအပူၤကွံာ်တနံၤ, တမ့ၢ်လၢအပူၤကွံာ်တၢ်ဃုထၢ, တမ့ၢ်ဝဲဒၣ်တဘျီညါအံၤတၢ်ဃုထၢဘၣ်. အဃိသတးန့ၣ် လၢအပူၤကွံာ်တၢ်ဃုထၢန့ၣ် ပှၤ register ပာ်လီၤ သၢကကွဲၢ်တကလီၢ်ခံကလးခွံကထိလီၤ လၢ Wisconsin န့ၣ်. ဘၣ်ဆၣ်ဒီးတနံၤညါအံၤန့ၣ်နီၤ လၢလါ November မ့ၢ်နီၤ အနီၣ်ဂံၢ်က့ၤအါထီၣ်က့ၤနီၤ တုၤလီၤဝဲဒၣ်လၢ တနံၤညါအံၤ November တမ့ၢ်ဘၣ် 2019 November အပူၤန့ၣ်နီၤ ပှၤ register က့ၤပှၤမံၤအါထီၣ်နီၤ ထီၣ်ဘးဝဲဒၣ်လၢသၢကကွဲၢ် ဃုကလီၢ် ဃိးကလးလွံၢ်ကထိနွံကယၤခံဆံဃုနီၤ. အဃိသတးန့ၣ်မ့ၢ်နီၤ တမ့ၢ်လၢနီၣ်ဂံၢ်ဆီတလဲဝဲဘၣ်. ပှၤလၢအကွဲးဒၣ်တဂၤန့ၣ်နီၤ ဟံးန့ၢ်ဝဲနီၣ်ဂံၢ်တခါန့ၣ် ဘၣ်ဝဲဒၣ်လၢအပူၤကွံာ်နီၤ ပှၤတ update ဒံးဘၣ်နီၤ. ဒီးနီၣ်ဂံၢ်လၢပှၤ update က့ၤ ပှၤမၤသီထီၣ်က့ၤလၢ 2019 November အပူၤလၢ ပှၤဆဲးလီၤမံၤလၢ Wisconsin က့ၤဟ့ၣ်တၢ်ဖးန့ၣ် အိၣ်ဝဲဒၣ် သၢကကွဲၢ်ဃုကလီၢ်ဃိးကလးလွံၢ်ကထိနွံကယၤခံဆံဃု အါဒိၣ်န့ၢ်ဒံးပှၤဟ့ၣ်တၢ်ဖးဒံး. အဃိသတးန့ၣ် ပှၤလံၣ်အီၤတၢ်ဖးတအိၣ်ဘၣ်နီၤ. အဃိသတးန့ၣ် လၢ Wisconsin ဖဲန့ၣ်န့ၣ်နီၤ တဲဒၣ်ပှၤဟ့ၣ်တၢ်ဖးန့ၣ် အါဒိၣ်န့ၢ်ဒံးလၢ ပှၤဟ့ၣ်လၢအပူၤကွံာ်တဘျီမ့ၢ်နီၤ. ဒီးပှၤဟ့ၣ်တၢ်ဖးအါထီၣ်န့ၣ် ပှၤ register ဝဲအါထီၣ်အဃိမ့ၢ်နီၤ. အဃိသတးန့ၣ် ပှၤလံၣ်အီၤမဲာ်တမ့ၢ်ဘၣ်နီၤ. ဒီးဆူညါတခါန့ၣ်နီၤ လၢ Arizona ဖဲန့ၣ်စ့ၢ်ကီးနီၤ, Arizona ဖဲန့ၣ်စ့ၢ်ကီးနီၤ, Republican သ့ၣ်တဖၣ်န့ၣ်နီၤ, Arizona ကဲန့ၣ်ကဲဝဲဒၣ်တၢ်ဒုးပျီလၢအဝဲန့ၣ် Donald Trump ဒီး Joe Biden အဂီၢ်စ့ၢ်ကီး. ဘၣ်မနုၤဃိလဲၣ် Arizona န့ၣ်ကဲဒၣ် ကီၢ်စဲၣ်လၢအဟ့ၣ်တၢ်ဖးလၢ Republican ထီဘိလီၤ. တတူၢ်ကလာ်န့ၣ် အဝဲက့ၤဟ့ၣ်ကဒါတနံၤညါအံၤန့ၣ်နီၤ, အဟ့ၣ်ဝဲဒၣ်တၢ်ဖးလၢ Joe Biden န့ၣ် အါတစဲးမ့ၢ်နီၤ, အါဒိၣ်န့ၢ်ဒံးလၢအဟ့ၣ်လၢအဝဲန့ၣ် Donald Trump တစဲးမ့ၢ်နီၤ. အဃိသတးန့ၣ်နီၤ, လၢ Arizona ဖဲန့ၣ်စ့ၢ်ကီးနီၤ, အဝဲသ့ၣ်ရၤလီၤဝဲဒၣ်တၢ်ကစီၣ်တမံၤတတီဘၣ်ဃးဝဲဒၣ်လၢနီၤ, shopping, shopping န့ၣ် အကဲဒၣ် မဲာ်ထံလၢအခိၣ်ဖးဒိၣ်အထံ, shopping လၢပှၤကွဲးလၢ whiteboard လိၤတခါန့ၣ် သ့ၣ်ညါလီၤမ့ၢ် shopping ယါန့ၣ်မ့ၢ်နီၤ, အတဲဝဲဒၣ်မ့ၢ်နီၤ, pro Republican သ့ၣ်တဖၣ်န့ၣ်နီၤ အဝဲသ့ၣ်တဲဝဲဒၣ်နီၤ ပှၤဟ့ၣ်ဝဲဒၣ်တၢ်ဖး ပှၤထၢဝဲဒၣ်တၢ်ဖးတဖၣ်န့ၣ်နီၤ ဟ့ၣ်လီၤဝဲဒၣ်အဝဲသ့ၣ်မဲာ်ထံလၢအမ့ၢ်ဒၣ် shopping မ့ၢ်နီၤ. ဒ်သိးအဝဲန့ၣ် အဝဲသ့ၣ်မ့ၢ်ဟ့ၣ်တၢ်ဖးန့ၣ်နီၤ shopping မ့ၢ်ဘၣ်ကၠီၣ်အါတလၢအီၤဒ်န့ၣ်နီၤ ပှၤဂ့ၢ်အတၢ်သုတသ့တဂ့ၤအဂီၢ်နီၤ. အဃိသတးန့ၣ်မ့ၢ်ဝဲဒၣ်နီၤ ပှၤသ့ၣ်တဖၣ်အံၤန့ၣ်နီၤ ကျဲးစၢး အဲၣ်ဒိးစံးတၢ်န့ၣ် ကျဲးစၢးမၤဝဲဒ်သိး ပှၤလၢအဟ့ၣ်တၢ်ဖးလၢ Donald Trump တဖၣ်န့ၣ် တၢ်သုတဂ့ၤတဂ့ၤနီၤ အဝဲသ့ၣ်တဲဝဲဒၣ်ဒ်န့ၣ်နီၤ. ဒီးအကွဲးဝဲဒၣ်ဒ်လဲၣ်နီၤ Arizona နီၤ AZ update နီၤ apparently နီၤ the use of shopping pens GOP precinct is causing ballot to be invalidate နီၤ could be huge numbers of mostly Trump supporter, more to come နီၤ. အတဲဝဲဒၣ်လၢပှၤသူဝဲဒၣ် shopping ဝဲအံၤန့ၣ်နီၤ ဘၣ်သ့ၣ်သ့ၣ်နီၤ ပှၤဂ့ၢ်ဝဲဒၣ်တၢ်ဖးဝဲန့ၣ်တသ့ဘၣ်နီၤ. အဃိသတးန့ၣ်မ့ၢ်နီၤ Donald Trump အတၢ်ဖးတဖၣ်ကလီၤမၢ်နီၤ. ဒီးဘၣ်ဃးဝဲဒၣ်တၢ်ဂ့ၢ်ဝဲအံၤန့ၣ်နီၤ တမ့ၢ်ဝဲဒၣ်အမ့ၢ်အတီဘၣ်နီၤ. အဝဲသ့ၣ်သူဝဲဒၣ် shopping ဘၣ်ဆၣ်ဒီးနီၤ အဝဲန့ၣ် Arizona အပဒိၣ်ဒီးဝဲတဲဝဲဒၣ်မ့ၢ်နီၤ ပဟ့ၣ်ဝဲဒၣ်အဝဲသ့ၣ်လၢ shopping ဘၣ်မနုၤဃိလဲၣ် shopping ကသံၣ်ထံန့ၣ် အဃ့ဝဲဒၣ်ချ့မးမ့ၢ်နီၤ. အဃ့ချ့မးအဃိသတးန့ၣ်မ့ၢ်နီၤ အဝဲန့ၣ် နဆၢက့ၤဝဲဒၣ်နီၤ နဆဲးဝဲဒၣ်ပှၤတဂၤန့ၣ်နီၤ လၢ shopping န့ၣ် မ့ၢ်ဘၣ်ကၠီၣ်ခံခီလၢာ်ဒၣ်လဲာ်နီၤ အဝဲန့ၣ် စဲးလၢအဂ့ၢ်ဝဲဒၣ်တၢ်ဖးန့ၣ်ဂ့ၢ်ဝဲသ့လီၤ. အဃိသတးန့ၣ် အဝဲသ့ၣ်မၤကွၢ်ဝံၤလံအဂ့ၢ်ဝဲသ့လီၤ. အဃိသတးန့ၣ် အကဂ့ၢ်ဝဲဒၣ်ပှၤတၢ်ဖးကိးဂၤဒဲးလီၤ. အဃိသတးန့ၣ်မ့ၢ်နီၤ တဲဒၣ်လၢတၢ်လံၣ်တၢ်လီတအိၣ်ဘၣ်မ့ၢ်နီၤ. အဃိသတးန့ၣ် အဝဲကွဲးဒၣ် Arizona Secretary of State မ့ၢ်နီၤ Arizona ကီၢ်စဲၣ်နဲၣ်ရွဲၣ်နီၤ Katie Hobbs မ့ၢ်နီၤ အဝဲတဲဝဲဒၣ်မ့ၢ်နီၤ your ballot will be counted နီၤ နဟ့ၣ်တၢ်ဖးန့ၣ်နီၤ ယတကွၢ်ကြီစီၤဘျုးအ Facebook ဘၣ်ကဲ ယမၤတချုးအါဘၣ်မ့ၢ်နီၤ. အဃိသတးန့ၣ် ယကွၢ်လီၤတၢ်ကစီၣ်လၢအရ့ဒိၣ်လၢယကြၢးဟ့ၣ်ဒီးယဟ့ၣ်လီၤမ့ၢ်နီၤ. ဒီးအဝဲန့ၣ် အတဲဒၣ်နီၤ နဟ့ၣ်ဝဲဒၣ်တၢ်ဖးနီၤ ဆှၢန့ၣ် ပကဂ့ၢ်နတၢ်ခဲလၢာ်လီၤနီၤ. အဃိသတးန့ၣ် နဟ့ၣ်လၢ shopping နသူဝဲဒၣ် shopping နာ်က့သ့ၣ် စဲးလၢအဂ့ၢ်ဝဲဒၣ်တၢ်ဖးန့ၣ်ဂ့ၢ်နတၢ်သ့လီၤမ့ၢ်နီၤ. အဃိသတးန့ၣ် တၢ်ဘၣ်ယိၣ်တအိၣ်ဘၣ်မ့ၢ်နီၤ တၢ်ဂ့ၢ်ကီတအိၣ်ဘၣ်မ့ၢ်နီၤ. အဃိသတးန့ၣ် ပှၤလၢအဟ့ၣ်တၢ်ဖးလၢအကဲဒၣ် Trump supporter သ့ၣ်န့ၣ်နီၤ တဲအါတၢ်လၢအဝဲန့ၣ် ပှၤဒိသူအဝဲသ့ၣ်လၢ shopping နီၤ တဲဝဲဒၣ်လၢပှၤတဂ့ၢ်အတၢ်ဖးဘၣ်မ့ၢ်နီၤ. အဃိသတးန့ၣ် တၢ်ခါန့ၣ် တမ့ၢ်အမ့ၢ်အတီဘၣ် ပှၤဂ့ၢ်အဝဲသ့ၣ်တၢ်ဖးကိးဂၤဒဲးလီၤမ့ၢ်နီၤ. ယဖးတၢ်ကစီၣ်ခံခါလၢာ်လီၤ. ယတဖး ယတကနၣ်ဝဲဒၣ်စီၤဘျုးအတၢ်ကစီၣ်ဘၣ်. ဘၣ်ဆၣ်ဒီးယကနၣ်ဝဲဒၣ် Fox နီၤ ဒီးယကနၣ်ဝဲဒၣ် ဒ်သိး ယကနၣ် Fox တခါလီၤမ့ၢ် ဘၣ်မနုၤဃိလဲၣ် တၢ်ကစီၣ်လၢအဆီၣ်ထွဲဝဲဒၣ် Republican န့ၣ် ဝဲဒၣ် Fox တခါလီၤ. မ့မ့ၢ်ဝဲဒၣ်လၢ တၢ်ကစီၣ်လၢ CNN သ့ၣ်န့ၣ်နီၤ မ့ၢ်ယတကနၣ်ဘၣ်. ဘၣ်မနုၤဃိလဲၣ် CNN န့ၣ် အဆီၣ်ထွဲဝဲဒၣ် Democrat ဘၣ်ဆၣ်ဒီး ယထံၣ်ဝဲဒၣ်လၢအဝဲသ့ၣ်တၢ်ကစီၣ်န့ၣ်ယါနီၤ အကွဲဂ့ၤ Democrat အါတလၢမ့ၢ်နီၤ. အဃိသတးန့ၣ် Democrat န့ၣ် အမၤတၢ်အဂ့ၤအိၣ်လီၤမ့ၢ်နီၤ. အဃိသတးန့ၣ် ယကွၢ်ဝဲဒၣ်တၢ်ကစီၣ်လၢဒ်သိး BBC သ့ၣ် အကဲဝဲဒၣ် ထံဂုၤကီၢ်ဂၤတၢ်ကစီၣ်. ဘၣ်မနုၤဃိလဲၣ် တၢ်ကစီၣ်လၢအမဲရကၤပူၤသ့ၣ်န့ၣ်နီၤ အဝဲန့ၣ် party တဖၣ် control ဃာ်အီၤ ဒ်သိး Fox န့ၣ် Republican control ဃာ်ဝဲနီၤ. အဃိသတးန့ၣ် အဝဲကဟ့ၣ်တၢ်ကစီၣ်ထဲလီၤလၢ Republican ဂ့ၤလီၤ. ဒ်န့ၣ်အသိး CNN န့ၣ်နီၤ အကဲဝဲဒၣ်ဒ်သိး Democrat control ပာ်ဝဲ. အဃိသတးန့ၣ် အဝဲသ့ၣ်ကဟ့ၣ်တၢ်ကစီၣ်အဂ့ၤထဲလီၤလၢအဝဲန့ၣ် Democrat အဃိသတးန့ၣ် တၢ်ကစီၣ်အမ့ၢ်အတီတအိၣ်ဘၣ်မ့ၢ်နီၤ. အဃိသတးန့ၣ် ပဆီၣ်ထွဲဒၣ်ဖဲလဲၣ်ဖုဖဲလဲၣ်ဖု တၢ်ကစီၣ်အမ့ၢ်အတီန့ၣ် အရ့ဒိၣ်. အဃိသတးန့ၣ် ယကွၢ်ဝဲဒၣ်လၢ Al Jazeera နီၤ တၢ်ကစီၣ်အဝဲန့ၣ် သန့အဒိၣ်ကတၢၢ်လၢဟီၣ်ခိၣ်ချၢနီၤ အဝဲထၢစ့ၢ်ကီးတၢ်ကစီၣ်လၢအမဲရကၤဒီး BBC မ့ၢ်နီၤ အဝဲသ့ၣ်အဝဲလီၤတံၢ်ဒိၣ်တစဲးလၢသုဂီၢ်မ့ၢ်နီၤ. ဒီး Okay အဝဲန့ၣ် ဘၣ်ဃးဝဲဒၣ်လၢ တၢ်ဟ့ၣ်ဝဲဒၣ်တၢ်ဖးန့ၣ်မ့ၢ်နီၤ တၢ်လံၣ်တၢ်လီအိၣ်ဧါတအိၣ်ဧါနီၤ. ဒီးအဝဲန့ၣ် ဘၣ်ဃးဝဲဒၣ်လၢဒ်သိး နမ့ၢ်ကွၢ်န့ၣ်နီၤ Donald Trump အဝဲန့ၣ် Donald Trump မၢဝဲဒၣ်လၢပှၤပတုာ်ဝဲဒၣ်ပှၤဟ့ၣ်တၢ်ဖး ပှၤဂံၢ်တၢ်ဖးမ့ၢ်နီၤ. ဒီးအဝဲန့ၣ်ကဲဝဲဒၣ် illegal နီၤ တဖိးသဲစးဘၣ်. ဘၣ်မနုၤဃိလဲၣ် တၢ်ဂံၢ်ဝဲဒၣ်တၢ်ဖးန့ၣ် ကဲဝဲဒၣ်တၢ်ဃုထၢမ့ၢ်ဧါနီၤ. တၢ်ဃုထၢဆၢကတီၢ် နမ့ၢ်တဂံၢ်တၢ်ဖးဘၣ်ဒီး နကလဲၤဂံၢ်မတၤဒ်လဲၣ်နီၤ. အကဲဝဲဒၣ်ပှၤတနီၤနီၤန့ၣ် အတနာ်ဝဲဒၣ်တၢ်ကစီၣ်အမ့ၢ်အတီဘၣ်ဒ် အဝဲသ့ၣ်တပဲာ်ထံနီၤဖးဝဲဘၣ်နီၤ. အဝဲသ့ၣ်မ့ၢ်စံးဝဲဒၣ်ပှၤတဂၤ ဒီးပှၤမ့ၢ်ဟ့ၣ်တၢ်ကစီၣ်ဝဲန့ၣ် အဝဲထံၣ်ဝဲဒၣ်လၢ 100% အဂ့ၤလီၤနီၤ. အကဲဝဲဒၣ်ကအံၤ ပှၤတနီၤနီၤန့ၣ် အနာ်ဘျီၣ်မဲာ်ဒၣ်နီၤ. အဝဲသ့ၣ်မ့ၢ်နာ်ပှၤတဂၤန့ၣ် ဂ့ၤခဲလၢာ်လီၤနီၤ. အဝဲန့ၣ်တစီၤထံကွၢ်လၢၤဘၣ်မ့ၢ်နီၤ. တၢ်ကစီၣ်လၢပှၤတီၢ်ထီၣ်သ့ၣ်မတၤသ့ၣ်န့ၣ် အဝဲသ့ၣ်နာ်ခဲလၢာ်လီၤ ဒ်န့ၣ်သ့ၣ်အိၣ်မ့ၢ်နီၤ. အဃိသတးန့ၣ် နဆီၣ်ထွဲမတၤမတၤဂ့ၤန့ၣ် အရ့ဒိၣ်ဝဲဒၣ်လၢနဆီၣ်ထံကွၢ်နတၢ်ကစီၣ်မ့ၢ်နီၤ. နမ့ၢ်တဆီၣ်ထံကွၢ်ဘၣ်န့ၣ်နီၤ တၢ်အဝဲန့ၣ် ခိၣ်နၢ်သ့ၣ်န့ၣ်နီၤ ခိၣ်နၢ်သ့ၣ်န့ၣ်နီၤ အလိၣ်ဘၣ်ဝဲဒၣ် ပှၤထံဖိကီၢ်ဖိသ့ၣ်တဖၣ် ကဘၣ်တဲအီၤလၢအဝဲသ့ၣ်မၤတၢ်မ့ၢ်ကမၣ်န့ၣ် ကဘၣ်တဲအီၤနီၤ. ဘၣ်မနုၤဃိလဲၣ် နမ့ၢ်တတဲအီၤဘၣ်န့ၣ် လီၤဂာ်ဒ်သိးနအိၣ်လၢကီၢ်ပယီၤလၢညါလီၤနီၤ. နခိၣ်နၢ်ပယီၤသ့ၣ်ပၢတၢ်န့ၣ် နတဲအီၤသ့ဧါ, နတဲအီၤတသ့ဘၣ်. အဝဲသ့ၣ်မၤတၢ်သ့ၣ် ကမၣ်သ့ၣ်နတူၢ် အဘၣ်သ့ၣ်နတူၢ် ဒီးအဝဲန့ၣ် အါတက့ၢ်နီၤ ပဝဲကဲပှၤကညီဖိန့ၣ် ပဒိၣ်ထီၣ်ဝဲဒၣ်လၢ တၢ်ဆီၣ်တံၢ်မၤနၢၤအဖီလာ်နီၤ. အဃိသတးန့ၣ် ပပဲာ်ထံနီၤဖးဒၣ်ပှၤတသ့အါဘၣ်. ပမ့ၢ်ထံၣ်လၢပှၤတဂၤကဲခိၣ်နၢ်န့ၣ် ခိၣ်နၢ်ပနာ်အီၤခဲလၢာ် ကန့ၣ်သ့ၣ်မ့ၢ်နီၤ ကဲထီၣ်သးသ့နီၤ. Okay နီၤ အဝဲန့ၣ် သုဆီၣ်ထွဲ Donald Trump သ့ၣ်ဂ့ၤလီၤ, သုဆီၣ်ထွဲ Joe Biden သ့ၣ်ဂ့ၤလီၤ, ယတတဲလၢတဂ့ၤဘၣ်. နာ်က့ တၢ်လၢအဝဲတဲဝဲဒၣ်လၢပှၤလံၣ်အီၣ်လီအီၣ်ဝဲဒၣ် အဝဲန့ၣ် တၢ်ဖးန့ၣ်အီၤဒ်န့ၣ်နီၤ ယတဲပျးသုလၢအတၢ်အုၣ်ကီၤသ့ၣ်တဖၣ်နီၤ အမ့ၢ်ဧါတမ့ၢ်ဧါ မ့ၢ်ဆံးအါလဲၣ်တမ့ၢ်ဆံးအါလဲၣ်မ့ၢ်နီၤ ယတဲပျးသုဒ်န့ၣ်လီၤ. အဃိသတးန့ၣ် သုကစၢ်ဘၣ်ပဲာ်ထံနီၤဖးလီၤ အမ့ၢ်ဧါတမ့ၢ်ဧါဒီး သုကစၢ်ဘၣ်ပဲာ်ထံနီၤဖးလီၤမ့ၢ်နီၤ. အဃိသတးန့ၣ် ပကကွၢ်စးဝဲဝဲဒၣ် okay လဲၤဝဲဒၣ် မံးနံး 20 လံနီၤ ပကလဲၤဝဲဒၣ်လၢတၢ်ကစီၣ်ဆူညါတခါနီၤ ဘၣ်ဃးဝဲဒၣ်လၢ ကီၢ်ခိၣ် Donald Trump အဝဲန့ၣ်လိာ်ကွီၢ်ဝဲဒၣ်ကီၢ်စဲၣ်နီၤ ကီၢ်စဲၣ်လီၤဆီဒၣ်တၢ်လၢတၢ်ဒုးပျီကီၢ်စဲၣ်သ့ၣ်တဖၣ်နီၤ ဘၣ်ဃးဝဲဒၣ်လၢတၢ်ဂ့ၢ်ဝဲဒၣ်တၢ်ဖးနီၤ အဝဲအသးတမံဘၣ်အဃိသတးန့ၣ် လိာ်ကွီၢ်ဝဲဒၣ်ကီၢ်စဲၣ်တဖၣ်န့ၣ်နီၤ အဃိသတးန့ၣ် ယက live အသီတခါ ဘၣ်မနုၤဃိလဲၣ် ဖဲအံၤန့ၣ် လဲၤဖးထီလံမ့ၢ်နီၤ အဃိသတးန့ၣ် ယကခွဲးလီၤန့ၢ်သုတခါတခါ ဒ်သိးသုကနၣ်ကညီတစဲးမ့ၢ်နီၤ. သုမ့ၢ်ကွၢ် channel အဆိကတၢၢ်န့ၣ် သးပ့ၤနီၣ် subscribe တဂ့ၤနီၤ ဒီးဟ့ၣ်ယၤ thumbs up ဒီးကွဲးလီၤစ့ၢ်ကီး comment န့ၣ်တက့ၢ်နီၤ. တၢ်ဘျုး.